ကဲ နယါယကစ့နကလဲၤဖဲလဲၣ်. ဖဲန့ၣ် ပဝဲဒၣ်လၢ ဖၠါပူၤ, ပကလဲၤကွၢ်ဝဲဒၣ် တၢ်အီၣ်ဃ့တစဲးတမှဲး, ဒီပုၢ်ဝဲၢ်ဝါခု, အဝဲဒၣ်ကလဲၤဝဲဒၣ်လၢတၢ်လီၢ်တကဝီၤမး ပတတဲမံၤသးဘၣ်, ကလဲၤပဒုးအီၣ်ဝဲဒၣ် ပသိၣ်ဒူဖိတၢ်အီၣ်တၢ်အီ တစဲးတမှဲး တၢ်အီၣ်ဃ့ဘီနီၤ. ပကဒၣ်ထီၣ်ခဲ ပဟဲဝဲဒၣ်လၢတလးပူၤနီၤ, ဟဲပနုာ်လၢတလးပူၤလံ. အဃိန့ၣ် ဖဲယဲ ပကလဲၤပှ့ၤဝဲဒၣ်ညၣ်ဃ့, ဒီးအဝဲဒၣ်အမ့ၢ်ဘူးန့ၣ် ကိးဝဲဒၣ်လၢကျီၣ်ညၣ်ဘူးမးနီၤ, ဝဲဒၣ်ပှၤသုးဖိမၢလီၤအီၣ်ဝဲဒ်န့ၣ်, အဃိန့ၣ် တနံၤညါအံၤ ပကတီၤသးလၢပကဟဲလီၤပှ့ၤန့ၢ်အဝဲသ့ၣ်တၢ်, ဒီးတနံၤညါအံၤန့ၣ်စ့ၢ်ကီး ပကလဲၤထံၣ်လီၤအိၣ်သကိးသးလၢအဝဲသ့ၣ်တဘျးဖိန့ၣ်လီၤနီၤ. အဝဲပလဲၤမ့ၢ်တုၤမး ပကပာ်ဖျါန့ၢ်သု တၢ်မူတစဲးဖိ. သူပြောတာပါ ဟို စပျစ်ပုံနဲ့လေ စပျစ်ပုံနဲ့ အဲ့ဒါတော့မဟုတ်ဘူး စပျစ်ပုံနဲ့တော့မဟုတ်ဘူး အသီးနှံပုံနဲ့ အသီးနှံပုံ sorry sorry အသီးနှံပုံ ဆုတ်ပေါ် အသီးနှံပုံလည်း အဲ့တဘူး အဲ့တဘူးဘယ်လောက်လဲ တဘူးနဲ့ယူဖို့လား တဘူး အဖာလဲဆိုဘယ်လောက်လဲ တဘူးနဲ့ဆိုရင်တော့ 55 ပဲ ဖာနဲ့ဆိုလို့ရှိရင် ဈေးတွက်ပြီး တစ်မျိုး ဈေးတွက်ပေးရမှာ ပေးရတယ်နော် ဟုတ်တယ်ဗျာ ရတနာဖာနော် အဲ့လိုမျိုးသုံးချင်လို့လေ တဖာ ကျွန်တော် တွက်စားပြ ချိန်ကြည့်ရမယ်လေ ဟုတ်တယ်ပါ တဖာမှာ 48 ခုရှိတယ် ပါကင်လိုက်ယူမယ်ဆိုလို့ရှိရင် 2350 တဘူးချင်းဆိုလို့ရှိရင် ဟိုစားပေါ့ 48 ဘတ် 42 ခုဘတ်ပဲ အဲ့လိုပဲပြောရတော့မှာပေါ့နော် ဆါမယ်နော် အော် ခဏလေးယူမယ်နော် OK ရ ပြန်လာလိုက်လို့ OK တၢ်ကဲလၢဒၣ်လွံၢ်မၢနွံပီၢ်နီၤ မ့ၢ် လွံၢ်မၢနွံပီၢ် တၢ်ကဲဘၣ်လၢ ထီၣ်ညၣ်ဘူး လၢဘီဆၣ် မ့ၢ်ဘီဆၣ်နီၤ မ့ၢ်မ့ၢ် တၢ်ဘျုးနီၤ ပကလဲၤဆိဘၣ်ကၠီကၠီ တၢ်ကဲဘၣ်ဆိဘၣ်ကၠီနီၤ ကလဲၤဝဲလီၤ အိၣ်ဒံး အိၣ်ဒံးသၢပီၢ်ဘၣ်ဟံၣ်ကယၤကံ တၢ်ဘျုးဖးဒိၣ်နီၤ ဘၣ်ဆၣ် ဘၣ်ဆၣ်ခဲဘၣ်ကဟံၣ်က လီၤဃီလၢ တၢ်ဝဲယၤ ပမ့ၢ်ကတဲခံပီၢ်မ့ၢ်တၢ် ကဲဝံၤကဒါတၢ်ခံ ပှၤလၢ ယၤမူဖျဲလီၤလီၤ ယၤမူမ့ၢ်တဲလၢန့ၣ်လၢန့ၣ်လၢဝဲ ဘၣ်ကၢ်စ့ စံးစ့တပှၢ်တၢ် အဝဲ နလဲၣ် ဘၣ်ထဲပူၤဒိၣ်လဲၣ်လဲၣ် လၢပူၤကဘၣ်လီၤ. ညၣ်ဃ့ဖိစ့တဘ့ၣ်တဘ့ၣ်တခါဒိၣ် ယဲဒၣ်စဲး ပှၤကၠီဝံၣ်လီၤ ယဲဒၣ်စဲး ယဲဒၣ်စဲး လဲၤတၢ်တခါ တၢ်ခံမံၤ အဲ့ဒါဘယ်လောက် ကျွန်တော်ရေး 60 ပဲ သိတယ် 880 သိတယ်ဆိုတော့ ဟမ် 880 880 အဲ့တော့ကျတော့ 1250 ဟမ် 1250 အဲ့ဒါဘာမှမပါဘူး တဲ့ ခွဲကီတော့မှာ ဘာမှမပါဘူး ဟုတ်တယ် ဘာကောင်းမပါဘူး ဒါကောင်းတယ် တဘိစဲးလဲၣ် 1800 ဟမ် 1250 1250 တမ့ၢ်ခံပီၢ်ယဲၢ်ဆံ လ့ထုတ်ယူရင် တစ်ထောင်ပေါ့ ကျွန်တော် 20 ပဲရတယ် မနေ့က ဟောတယ်ပဲ ကိုမြူတော့ ဈေးလို့မ ကျွန်တော်ဈေးမတင်တော့ဘူး အများကြီး နေပဲလား ပသးက့ၤနေအီၤသ့လီၤပဲ တဘိ ဘယ်လောက်လဲ 880 880 လ့ထုတ်ယူမှာပေါ့ အောက်ပါ န ယၤလီၤ ဟံၣ်ဒဲး ဒီးသရၣ်ခံဂၤယၤလီၤ သရၣ်ခံဂၤယၤလီၤ မၤလၢတၢ်မဲာ်ညါလီၤ ကဲန့ၣ် ပဟဲပှ့ၤန့ၢ်ဝဲဒၣ်သုးခိၣ်တၢ်ဘီ ညၣ်ဃ့သ့ၣ်မးနီၤ, လၢအဝဲသ့ၣ်ကသူအီၣ်ဝဲအဂီၢ်, လၢတၢ်မဲာ်ညါမ့ၢ်ဂ့ၤ. ပကပာ် ပကလဲၤပှ့ၤလၢသီသီ ပကဒိးဘၣ်လီၤ. တၢ်အံၤဒီဒူၣ်နီၤ, တၢ်ကီၢ်ဘျီဖိလၢ ကီၢ်ဘျီလၢ ကဲမးလၢ ပှ့ၤဒီဒူၣ်ဒီး ပှ့ၤအါထီၣ်ဒီးယဲၢ်မး, ယဲၢ်မး, ယဲၢ်မး. တၢ်သၣ်မၤပူၤန့ၣ်ဒီး ယဲၢ်ပျိနယိၤမး, ခံခံထၢၣ်, နထီၣ်ယိၤမး, အဖျူနထီၣ်, အနံၤထီၣ်, အနံၤ 240, အဖျူ 430, 230, အဖျူ, အဖျူ 430, အဖျူနထီၣ်လၢအနံၤနထီၣ်, ဖျူထီၣ်ဝဲ, တထီၣ်ဘၣ်, အနံၤနထီၣ်နီၤ, အနံၤဖျါ, 240, 480, 480. ပတဲဘၣ်ညၣ်အီၣ်ဝံၣ် ဘၣ်လၢအီၣ်ဝံၣ်န့ၣ်, ညၣ်ကဒါ, ညၣ်မနုၤလဲၣ်, ညၣ်လၢဃံတအိၣ်အါဘၣ်န့ၣ်. ဘၣ်တဲတၢ်ဖျဲးမးန့ၣ်, ပှ့ၤတမၢပှ့ၤမး, အဝဲတခါ, အဝဲတခါန့ၣ်, ယဲၢ်ပီၢ်, အဝဲတခါ, ယဲၢ်ပီၢ်ဒီးဝဲန့ၣ်, 500 ဘိန့ၣ် ဒါ 500 ဘိ, လၢကျီဘၣ် ကစၢ်ကျီလီၤ, အချိန်မရှိဘူး. ခဲအံၤန့ၣ် ပအဲၣ်ဒိးဝဲဒၣ် ပကၠီပှၢ်အကါလဲၣ်, ပလဲၤဆှၢဝဲလၢ သုးခိၣ်ဒးဘီအိၣ်, မ့ၢ်ဧါ, မ့ၢ်မ့ၢ်, ဘၣ်ဆၢထၢၣ်ဆ့ၣ်နီၤဝဲလဲၣ်န့ၣ်, ဘၣ်ဆၢထၢၣ်ဆ့ၣ်နီၤ တစှၤဝဲအိၣ်လံဝဲယဲၢ်ဝဲယၤအိၣ်န့ၣ်, ပာ်လၢတၢ်အီၣ်နီၤ, ပာ်လၢတၢ်အီၣ် ပာ်လၢဒၣ်ခဲ. ဘၣ်ယနၢ်ဃုာ်လဲၣ်, အဒုးထီၣ်လၢသရၣ်ဒိၣ်လီၢ်လီၤလီၤ, တၢ်ယၤ, လၢန့ၣ်ယဖိခွါ, ကစးလဲၤလီၤ, ပတုၤလၢကၠီအိၣ်ကၠီလီၤတဲာ်နီၤ, ပှၤဖျၢၣ်အံၤ တၢ်ဘူၣ်ဘၣ်မံၤယဲ, ဟဲဘူၣ်ဘၣ်နီတဘျီဘၣ်, ဟဲဘူၣ်ဘၣ်တၢတဘျီ, ယၤဒီး ယသရၣ်ဒိၣ်, လၢထံချုးတဘျီလံဒီး, နီတဘျီဒံးဧါ, ပှၤပသုးခိၣ်ဖိသၢနီၤ, အခရံာ်ဖိလီၤ, အခရံာ်ဖိ, Facebook လဲၣ်နီၤ, ဝဲဒၣ်, ပှၤကီဒီး, ကနၣ်ကီဒီး, တၢ်ချံသၢဘၣ်ညါမး ပတၢ်လဲၤကျဲ အမုာ်ထဲလဲၣ်, တၢ်လၢသးဆူၣ်ဟဲက့ၤလီၤလၢကီၢ်သူလ့ၤပူၤဒုနီၤ, ယၤဒ် တနၢ်ပှၢ်, တနၢ်ပှၢ်ကပသူ ပတၢ်ယၤ, တပၢကဆီလီၤကစၢၢ်လီၤ, တၢ်လီၢ်ခံစဲန့ၣ်တူၢ်ဘၣ်, ယဘျးလီၤသံဝံၤတၢ်, ပှၤယၤဒ်အိၣ်လီၤတၢ်ပူၤဝဲ လီၤကယီကယီ ပှၤယၤဒ်ခံထီၣ်ပာ်ထီၣ်, ကရလဲၣ်လဲၣ် အိၣ်ဖီတၢ်ဖဲန့ၣ် အိၣ်ဘၣ်ဒီးအိၣ်ပာ်ဒဲးလီၤ. OK OK မ့ၢ်အီၣ်ဖီမ့ၢ်ဖဲ, ယၤယိ, လၢပှၤအီၣ်ဖီမ့ၢ်အိၣ်န့ၣ်, တၢ်ဘိတၢ်လံၤတုၤလံနီၤ, တုၤလံ. နထံဝဲလဲၣ် ကျီၢ်ညၣ်, ကျီၢ်ဒၢ ကျီၢ်ဒၢ မၢလီၤဝဲအဃိန့ၣ်, အီသ့ၣ်မၢလီၤဝဲ, ညၣ်ဒၣ်န့ၣ် မၢဝဲဖီဖဲလီၤ ဖဲဝဲဖီမ့ၤလီၤန့ၣ်, ညၣ်ဃ့နၤပာ်တီၢ်မူတၢ်နၤ ပာ်တီၢ်ဖဲဝဲဖီမ့ၤလီၤဒၣ်, နီၢ်တၢ်နီၤ, ပှၤလၢ တၢ်န့ၣ်ပာ်တီၢ်ဖဲလီၤ, မ့ၢ်လၢယၤ မီၤထူကါ ပလဲၤကၠီၤန့ၢ်အီၤသ့ၣ်နီၤ, အိၣ်လီၤဒီး coffee န့ၣ်, တၢ်န့ၣ်ဖိ, ပှၤလၢကၠီၤဖိလၢ, တုၤလၢာ်လံ, ကဲဒၣ်ဝဲဒၣ် တသ့လၢၤဘၣ်န့ၣ် အဃိန့ၣ် ဘှံးဒၣ်လၢတၢ်ဂီၤ လၢချံ, ပမၤတၢ်လၢအချံကလီၤ, တၢ်ဆၢကတီၢ်တအိၣ်ယံၤဘၣ် တၢ်ဟဲက့ၤအသီစး, ညၣ်မး, ညၣ်အိၣ်ဒံးဒီး, ညၣ်ပာ်တီၢ်မ့ၢ်, ဆိကမိၣ်ညါလဲၤကၠီၤလူၤန့ၣ် ဆိကမိၣ်တအိၣ်ဘၣ်, ဆိကမိၣ်န့ၣ်အိၣ်လံ, အိၣ်လံ, မၤဆိလၢ ဒ်အီၣ်နီၣ်ဂီၤတပိၢ်တဝးဒီး, မၤနီၣ်ဂီၤတပိၢ်တဝး, တၢ်တခါအံၤဘၣ်ဟဲနုာ်လီၤကရီကဒါလၢလၢလီၤဒီး, ပှၤမ့ၢ်ထံၣ် စနၢ်မးလၢ ကန့ၣ်ဒိးခီၣ်ဖံးလၢ ကဲပဒ့ဒီးလံ. ပျီလၢတၢ်လၢအံၤက့ၤလံနီၤ. တၢ်တုၤလၢ ဒ့ဖိထုးန့ၢ်ဝဲပျံၤလၢ တုၤလံ လၢကညီကီၢ်တကပၤလံ ဝဲဒၣ် လၢကညီကီၢ်လံနီၤ. ကီၢ်သူလ့ၤ ကီၢ်သူလ့ၤဖိ.